ဂီၤလၢအဂ့ၤ, ဂီၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဂီၤညါအံၤ ယဟံးန့ၢ်တၢ်ကစီၣ်လၢ Thai TV 2 အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် နီၢ်ကီၢ်ယတိာ်ပာ်ယကတဲဂုာ်လၢမဟါလံ, ဘၣ်ဆၣ်ဖဲမဟါန့ၣ်ဒီး တၢ်ကစီၣ်ပၢၢ်ထီၣ် အဝဲအမျိုးအါတလၢအဃိသတးဒီးန့ၣ်ဒီး ယတတဲဘၣ်ဘၣ်, မဟါတနံၤယလဲၤတကဲဝဲဒၣ် ပဲပဲတူးအကစီၣ်န့ၣ် ခံခါခံဘျီ, အဃိသတးဒီးန့ၣ်ဒီး တၢ်တခါအံၤ ယကတဲကညီလၢတၢ်တနံၤညါအံၤန့ၣ်လီၤ. တၢ်ကစီၣ်တခါန့ၣ် အဝဲ Thai TV 2 ကွဲးလီၤဝဲဒၣ် အခိၣ်တီ တဲဝဲဒၣ်လၢ Drone Ukraine แผลงฤทธิ์ไกลถึงตะวันออกกลาง ส่งไปบินสอยชาเฮดอิหร่าน ถึงประเทศผู้ให้กำเนิด အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢ Ukraine အ drone န့ၣ် လဲၤပာ်ဖျါထီၣ်အစုဃ့ၢ်ခီၣ်မူးအကံၢ်အကွဲၢ်လၢမုၢ်ထီၣ်ခၢၣ်သး, ဘၣ်မနုၤအဃိသတးလဲၣ် တဲဝဲဒၣ် Ukraine အ drone လၢအနီၢ်ကစၢ်တ့ထီၣ်ဝဲဒၣ်အံၤန့ၣ် လဲၤယူၤစုထံးလီၤတဲာ်ကွံာ်ဝဲဒၣ် Iran အ drone အမံၤဝဲဒၣ်လၢ Shahed န့ၣ် တုၤလၢ Iran အကီၢ်ပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ကွဲးလီၤဝဲဒၣ်လၢမဟါတနံၤဖဲ 23 3 2026, အဝဲန့ၣ်ဘၣ်ဃးဒီး drone အတၢ်ဂ့ၢ်လိၤလိၤလီၤ. ယအဲၣ်ဒိးအဒုးသ့ၣ်ညါတမူတကိးန့ၣ် ကကါအံၤ, စးထီၣ်လၢအဝဲ Russia လဲၤနုာ်လီၤခးဆူၣ်ခးကဝီၤဝဲဒၣ် Ukraine အကီၢ်န့ၣ်ဒီး Ukraine သနာ်က့အသုဝဲ တအိၣ်ခိးဒီးလီၤစု ဃ့တၢ်မၤစၢၤထဲတမံၤဘၣ်. အသုဝဲသ့ၣ်တဖၣ်န့ၣ်ဒီး ဒ်သိးဒီးအိၣ်မူဝဲကသ့, ဒ်သိးဒီးကဒီသဒၢဆၢက့ၤ Russia ကသ့အဂီၢ်န့ၣ်ဒီး အသုဝဲသ့ၣ်တဖၣ် ဟူးဂဲၤထီဘိလီၤ. အပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ထုးထီၣ်ဝဲဒၣ်တၢ်စုကဝဲၤအမျိုးမျိုးလၢနီၢ်ကစၢ်ဒၣ်ဝဲတ့ထီၣ်ဝဲဒၣ်လီၤ. ဒ်သိးဒီးယတဲန့ၣ် အိၣ်ခိးဒီးလီၤစုဒုတဘ့ၣ်ဘၣ်. အဃိသတးဒီးန့ၣ်ဒီး လၢတၢ်သ့တၢ်ဘၣ်အါမျိုးအကျါန့ၣ် drone နၤဧၢ ပှၤတဂၤဧၢ, Ukraine အ drone န့ၣ် ခဲခါအံၤပှၤ တၢ်လၢအဝဲ Iran အ drone အမံၤလၢ Shahed န့ၣ် ယဆိကမိၣ်သးလၢ ပသ့ၣ်ညါအဂ့ၢ်အကျိၤမုၢ်နီၢ်လီၤ အမံၤဟူက့ၤ, ဘၣ်မတၤဒ်လဲၣ် Russia ပှ့ၤအတၢ်ဒီဒူၣ် လဲၤစုထံးလီၤလၢအဝဲ Ukraine အကီၢ်ပူၤန့ၣ်, အဃိသတးဒီး Ukraine သနာ်က့န့ၣ် အပှၤကူၣ်ဘၣ်ကူၣ်သ့ အပှၤသ့ပှၤဘၣ်သ့ၣ်တဖၣ်န့ၣ် ကဘၣ်ကူၣ်ထီၣ်ဖးလီၤလီၤ. ပကဘၣ်မၤကၣ်ကဒါက့ၤကလဲၣ် ဒ်သိးဒီး Shahed တခါအံၤန့ၣ် ပဖီၣ်အကွဲးကဘၣ်အဂီၢ်န့ၣ်လီၤ. မုၢ်တနံၤညါအံၤ အတၢ်ကဲထီၣ်လံ, အတၢ်ကဲထီၣ်လံ. သုနီၣ်ဘၣ်ဒံးဖဲအပူၤကွံာ် ဖဲတၢ်ဒုးကဲထီၣ် လၢအမဲရကၤဒီးအံၣ်စရ့လးပာ်ဖှိၣ်ထီၣ်သးလဲၤခး Iran န့ၣ် ဖဲန့ၣ်အခါန့ၣ်ဒီး ကဘၣ်တၢ်ဒုး ကဘၣ်ဝဲဒၣ်ဖဲတနွံဘျဲၣ်ဘျဲၣ်ခံနွံကါ, ဖဲန့ၣ်အခါန့ၣ်ဒီး ပနၢ်ဟူလၢ Ukraine န့ၣ် တဲဝဲဒၣ်သးကဟဲမၤစၢၤ ဘၣ်ဃးဒီး drone တကပၤစ့ၢ်ကီး, ဖဲန့ၣ်န့ၣ် ပှၤအါဒံအါဂၤနံၤဘၣ်တၢ်, ပှၤတဲလၢပ့ၢ်ဘၣ် အ့ ဒံၣ်ဖိ မၤစၢၤလၢနကစၢ်သးဖးစၢၤဟီ, ကကန့ၣ်မး, အဃိသတးဒီးန့ၣ် ပှၤပာ်ဆံးအီၤမး, ဘၣ်ဆၣ်သနာ်က့ဒီး တၢ်ကစီၣ်ခိၣ်တီသုနၢ်ဟူလံ, Ukraine အ drone လဲၤပာ်ဖျါထီၣ်အစုဃံၣ်ခီၣ်မူး လူၤတရူၢ်လီၤတဲာ်ကွံာ်ဝဲဒၣ် Iran အ drone Shahed တုၤလၢ Iran အကီၢ်ပူၤ, ကဲ, ဝံသးစူၤ တဲဂုာ်သုခါထီတစဲးဖိ တၢ်ကစီၣ်ကွဲးဝဲဒၣ်ဆူမဲာ်ညါ, တဲဝဲဒၣ်လၢ ယိၤကိးဝဲဒၣ်လၢ กองกำลังหน่วยต่อต้านโดรนของยูเครน Ukraine န့ၣ် အိၣ်ဝဲဒၣ် ပှၤသ့ပှၤဘၣ်တဖု ကိၤလၤဝါကိးဝဲဒၣ်လၢ anti drone units အဝဲတၢ်တဖုန့ၣ် ဘၣ်တၢ်ဆှၢအသုဝဲသ့ၣ်တဖၣ်လဲၤနုာ်လီၤဝဲဒၣ်လၢမုၢ်ထီၣ်ခၢၣ်သး, ဝံၤဘျီန့ၣ်ဒီး ခီနီၤ တဲဝဲဒၣ်လၢ ในหลายประเทศ လၢကီၢ်တဘျုးဘ့ၣ်လၢမုၢ်ထီၣ်ခၢၣ်သး, ဝံၤဘျီန့ၣ်ဒီး တဲဝဲဒၣ်လၢ สามารถใช้โดรนสกัดกั้น interceptor UAVs ที่ผลิตเองในประเทศ บินขึ้นไล่ล่าและสอยโดรนพลีชีพ Shahed အဝဲလဲၤနုာ်လီၤဝဲဒၣ်လၢမုၢ်ထီၣ်ခၢၣ်သးလၢကီၢ်တဘျုးဘ့ၣ်န့ၣ် လဲၤမၤစၢၤဝဲဒၣ်ထံကီၢ်သ့ၣ်တဖၣ်န့ၣ်တနီၤ, သူဝဲဒၣ်အနီၢ်ကစၢ်ဒၣ်ဝဲအ drone လၢအတ့ထီၣ်ဝဲဒၣ်အံၤန့ၣ်လီၤ. ကိးဝဲဒၣ်လၢ interceptor UAVs သ့ၣ်တဖၣ်န့ၣ် လဲၤနုာ်လီၤဝဲဒၣ်ဘျီန့ၣ် ယူၤ လူၤဝဲဒၣ် Iran အ drone Shahed သ့ၣ်တဖၣ်န့ၣ် အပတီၢ်တုၤလၢတဲဝဲဒၣ် drone Shahed ของอิหร่านร่วงลงมาได้อย่างแม่นยำ นี่ถือเป็นความสำเร็จในปฏิบัติการนอกประเทศครั้งแรกของโดรนสัญชาติยูเครน ယူၤဘျၢၣ်ဝဲဒၣ် Iran အ drone Shahed န့ၣ် လီၤတဲာ်ဝဲဒၣ်ဘၣ်ဖးခၢၣ်လီၤ. အဃိသတးဒီးန့ၣ် တဲဝဲဒၣ်အဝဲအံၤန့ၣ်မ့ၢ်ဝဲဒၣ် Iran အ drone အ units လၢအဝဲဟဲဟူးဂဲၤဝဲဒၣ်လၢထံဂုၤကီၢ်ဂၤအတိခိၣ်ကတၢၢ်တဘျီ, ဒီးပထံၣ်ဘၣ်လၢ drone လၢအမ့ၢ်ဝဲဒၣ် made in Ukraine အံၤန့ၣ် အိၣ်ဒီးအတၢ်သ့တၢ်ဘၣ်မူးမူးနီၢ်နီၢ်လီၤ. တဲဝဲဒၣ်လၢ ที่พิสูจน์ให้เห็นว่าอาวุธที่พวกเขาบ่มเพาะมาจากสมรภูมิเดือด 4 ปีกว่า สามารถรับมือกับฝูงบินมรณะจากเตหะรานได้เป็นอย่างดี တဲဝဲဒၣ်အဝဲအံၤန့ၣ် ဒုးထံၣ်ပဝဲဒၣ်သ့ၣ်တဖၣ်လၢ တၢ်စုကဝဲၤလၢအသူဝဲသ့ၣ်တဖၣ်တ့ထီၣ်ဝဲလီၤဆီဒၣ်တၢ် drone နီၢ် ဖဲအသူဝဲဘၣ်သဂၢၢ်ဒီးတၢ်ဒုးလၢအသူဝဲထံကီၢ်ပူၤ 4 နံၣ်န့ၣ် drone လၢအတ့ထီၣ်ဝဲဒၣ်န့ၣ် ပထံၣ်ဘၣ်လၢ အသူဝဲအ drone န့ၣ် လူၤမၤတံာ်တာ်ဒီးမၤလီၤတဲာ်ဝဲဒၣ် Tehran အ drone ကိးဝဲဒၣ်လၢ တၢ်သံအ drone သ့ၣ်တဖၣ်အံၤန့ၣ် လီၤတဲာ်ကွံာ်ဝဲဒၣ်သ့န့ၣ်လီၤ. လူၤတရံးဝဲဒၣ် Shahed အ drone န့ၣ် လီၤတဲာ်ကွံာ်ဝဲဒၣ် ဝံၤဘျီန့ၣ် ကွဲးဝဲဒၣ် drone สกัดกั้น interceptor UAVs สัญชาติยูเครน ที่เป็นตัวตึง บินสอยโดรนชาเฮดร่วง และกำลังเป็นที่ต้องการสุดๆ ในตะวันออกกลางตอนนี้ รุ่นดาวเด่นได้แก่ တဲဝဲဒၣ်လၢ drone ကိးဝဲဒၣ်လၢ drone สกัดกั้น drone လၢအဝဲ ယူၤထီၣ်ဒီးမၤတံာ်တာ်တၢ် မ့မ့ၢ်လၢအံၣ်စရ့လးကီၢ်လၢ ဒ်သိးဒီး Iron Dome ကျိချံသ့ၣ်တဖၣ်န့ၣ် drone သ့ၣ်တဖၣ်န့ၣ် မ့ၢ် drone လၢယူၤထီၣ်မၤလီၤတဲာ်ကွံာ် drone လၢကလဲၤနုာ်လီၤမၤဟးဂီၤတၢ်လိၤလိၤလီၤ တ့ထီၣ်ဝဲဒၣ် တဲဝဲဒၣ် interceptor drone သ့ၣ်တဖၣ်အံၤန့ၣ် ဘၣ်တၢ်တ့ထီၣ်ဝဲဒၣ်အ model အိၣ်တဘျုးခါညါ လၢကမၤလီၤတဲာ်ဝဲဒၣ် Iran အ drone Shahed သ့ၣ်တဖၣ်အံၤန့ၣ် ဒီးခါခါအံၤန့ၣ် Ukraine အ drone သ့ၣ်တဖၣ်အံၤန့ၣ် ဘၣ်တၢ်လိၣ်ဘၣ်ဝဲဒၣ်ဒိၣ်မးလၢမုၢ်ထီၣ်ခၢၣ်သး အ drone သ့ၣ်တဖၣ်အံၤန့ၣ် ဒ်အမ့ၢ် တိခိၣ်တခါ ကိးဝဲဒၣ်အမံၤလၢ P1 Sun တၢ်တခါအံၤန့ၣ်ဒီး ဘၣ်တၢ်တ့ထီၣ်ဝဲဒၣ်လၢ company ကိးဝဲဒၣ်လၢ Skyfall အ company တဲဝဲဒၣ် drone တခါအံၤန့ၣ် အပိၢ်မၤသး ယိၤတဲဝဲဒၣ်လၢ ทรงแปลกๆ အမဲာ်သၣ်နၤဒ် နကွၢ်လီၤဂာ်ပှၤဖိသၣ်လိာ်ကွဲ เหมือนจรวดจิ๋ว ဒ်သိးဒီး မျိာ်သၣ်ပံတနံၤဖိတဖျၢၣ်တဲဝဲဒၣ် ဘၣ်ဆၣ်သနာ်က့ တၢ်တဖျၢၣ်အံၤန့ၣ် မ့မ့ၢ်တၢ်တမံၤတၢ်တလၢ်န့ၣ် ပှၤဝဲအံၤန့ၣ် တဲဝဲဒၣ်လၢ ดารา ดารา ခီပညီ superstar အပတီၢ်ညါ เบอร์หนึ่ง number one လီၤ. ဝံၤဘျီန့ၣ် တဲဝဲဒၣ်လၢ เพราะเป็นโดรนโครงสร้างพิมพ์สามมิติ drone တခါအံၤန့ၣ် ဘၣ်တၢ်တ့ထီၣ်ဝဲဒၣ် ကိးဝဲဒၣ် 3D printing အပှ့ၤဒုးဘၣ်ဒိၣ်မး တဲဝဲဒၣ် drone တဘ့ၣ်န့ၣ် လၢလီၤလၢလၢ dollar န့ၣ် ကဘၣ်တမၢလီၤ. တမၢန့ၣ်လၢခီပညီကဘၣ်ဝဲဒၣ်ဖဲစ့ယိၤန့ၣ် သၢကလး ကပိာ်ကပၤလီၤ. Drone တခါအံၤန့ၣ် P1 Sun အံၤန့ၣ် ယူၤချ့တနၣ်ရံၣ်န့ၣ် အကံလိ 300 ညါ ခါခါအံၤန့ၣ် တဲဝဲဒၣ် ประเทศอาหรับกำลังต่อคิวแย่งกันขอซื้อเพียบ อาหรับထံကီၢ်န့ၣ် ရဲၣ်လီၤအသးလၢဃ့ပှ့ၤဝဲဒၣ် P1 Sun တခါအံၤလၢ Ukraine အအိၣ် ညၣ်ရိၣ်ပှ့ၤမးဝဲဒၣ်န့ၣ်လီၤ. အဝဲန့ၣ်တိခိၣ်တခါ drone လၢတဲဝဲဒၣ်အမဲာ်သၣ်နကွၢ်ဒ်သိးဒီး ပှၤဖိသၣ်တၢ်လိာ်ကွဲလီၤ. ဘၣ်ဆၣ်သနာ်က့ဒီး ပှၤတဂၤဧၢ တၢ်ဝဲန့ၣ် နၤဘၣ်တ့ၢ်အီၤ ပယီၤတဲဝဲဒၣ်. ကဲ အ drone ခံခါတခါ ကိးဝဲဒၣ်မံၤလၢ Sting, STING, Sting တၢ်တခါအံၤန့ၣ် ဘၣ်တၢ်တ့ထီၣ်ဝဲဒၣ်လၢ Wild Hornets အဝဲအ group ကိးဝဲဒၣ် drone พิฆาตตัวโหดที่เกิดมาเพื่อพุ่งชน Shahed တဲဝဲဒၣ် drone တခါအံၤန့ၣ် ခီဖျိလၢ ဒ်သိးဒီးယတဲန့ၣ် Ukraine န့ၣ် အဝဲဘၣ်ထံးဝဲဒၣ်ဒီး Iran အ drone Shahed တခါအံၤန့ၣ် လၢအနံၣ် ဘၣ်မတၤလဲၣ် ဒ်သိးဒီးယတဲဖဲအတိခိၣ်န့ၣ် အဝဲ Russia ပှ့ၤ Iran အ drone တခါန့ၣ် အါမးလဲၤစုးထံးဝဲဒၣ်လၢ Ukraine အကီၢ်ပူၤ အဃိသတးဒီးန့ၣ် အဝဲတ့ထီၣ်ဝဲဒၣ် drone sting တခါအံၤန့ၣ် အတၢ်တိာ်ပာ်န့ၣ် တဲဝဲဒၣ်လၢ ယူၤဒီးဘျၢၣ်လီၤတဲာ်ဝဲဒၣ် Iran အ drone Shahed လိၤလိၤလီၤ. Sting တခါအံၤန့ၣ် တဲဝဲဒၣ် มีจุดเด่นเรื่องกล้องจับความร้อน ဘၣ်တၢ်တ့ထီၣ်ဝဲဒၣ်လၢ ပကတဲဒ်လဲၣ် အိၣ်ဒီး camera လၢအဝဲလူၤဖီၣ်ဝဲဒၣ်အတၢ်ကိၢ်, ကီၤလၤဝါန့ၣ် ကွဲးဝဲဒၣ်လၢ thermal camera, ဝံၤဘျီန့ၣ် တဲဝဲဒၣ် และระบบ AI ที่ช่วยล็อกเป้าในวินาทีสุดท้ายก่อนพุ่งชน สอยโดรนศัตรูร่วงแล้วนับพันลำ အဝဲအိၣ်စ့ၢ်ကီးဝဲဒၣ်ဒီး AI လၢခိးဖီၣ်ဝဲဒၣ် တၢ်လၢကယူၤစုထံးဝဲဒၣ်န့ၣ် အခီပညီ အမ့ၢ်ကယူၤစုထံး Shahed အ drone န့ၣ်ဒီး အဝဲက lock ဃာ်ဝဲဒၣ် Shahed အ drone တဖျၢၣ်အံၤန့ၣ် အဝဲလူလီၤ, လူလူဒ်အီၤန့ၣ်ဒီး တုၤလၢအဘျၢၣ်ဝဲဒၣ်လီၤတဲာ်ကွံာ်တစုလီၤ. ဒီးတဲဝဲဒၣ် အ drone sting တခါအံၤန့ၣ် ဘျၢၣ်လီၤတဲာ်ဝဲဒၣ် Shahed အ drone န့ၣ် အဘ့ၣ်လၢအကထိလံ လၢအကစၢ်ကီၢ်ပူၤန့ၣ် ဝံၤဘျီန့ၣ် အ drone ဆူမဲာ်ညါတခါ ကိးဝဲဒၣ်မံၤလၢ bullet, bullet ဒုး ယဆိကမိၣ်သးနီၣ်ဘၣ်လီၤ အဝဲန့ၣ် အဝဲ bullet တခါအံၤန့ၣ် company လၢအတ့ထီၣ်တၢ်န့ၣ် ကိးဝဲဒၣ်မံၤလၢ General Cherry, အဝဲန့ၣ်လၢ Ukraine အကီၢ်က့လီၤ. ကွဲးဝဲဒၣ်စံးကါအံၤ တဲဝဲဒၣ် รุ่นยอดฮิตที่มีการผลิตจำนวนมาก drone တခါအံၤန့ၣ် ဘၣ်တၢ်သူဝဲဒၣ်အါမးအဃိ ဘၣ်တၢ်တ့ထီၣ်ဝဲဒၣ်အါမးန့ၣ်လီၤ. ကီၤလၤဝါကိးဝဲဒၣ်လၢ mass production တဲဝဲဒၣ် drone တခါအံၤန့ၣ် เน้นความคล่องตัว และทำผลงานสกัดกั้นในสมรภูมิจริงได้อย่างยอดเยี่ยม မ့ၢ် drone တခါလၢ คล่องตัว န့ၣ် အခီပညီ ယူၤက့ၣ်ယူၤကိၣ်ယူၤမတၤဒ်လဲၣ် ဘျ့ဘျီၣ်သ့ ဖှံညီကကန့ၣ်မး အဃိသတးဒီးန့ၣ် အစုဃံၣ်ခီၣ်မူးလၢတၢ်ဒုးပူၤဒုး နတလိၣ်တဲဘၣ် ကနးလီၤ တဲဝဲဒၣ်အပတီၢ်လၢ ยอดเยี่ยม လီၤ drone တခါအံၤန့ၣ် ဝံၤဘျီန့ၣ် အကတၢၢ်တခါ drone ဆူမဲာ်ညါတခါန့ၣ် ကိးဝဲဒၣ်အမံၤလၢ ယကိးတဘၣ်ဘၣ်နၤ တၢ်တခါခိးနီၤ Salyut ခီ ဝံသးစူၤ ဝံၤဘျီန့ၣ် အိၣ်ခံခါ Salyut တခါဒီး Zirov 8 တခါ အဝဲအံၤန့ၣ် တဲဝဲဒၣ်မ့ၢ်ဝဲဒၣ် drone လၢအထီၣ်ယူၤဒီးမၤတံာ်တာ်မၤလီၤတဲာ်ကွံာ်တၢ်တခါအံၤန့ၣ် အယူၤချ့ဝဲဒၣ် တနၣ်ရံၣ်န့ၣ် ယူၤဝဲဒၣ်အကံလိ 320 အချ့န့ၣ် အပှၢ်ဖးချ့ညါ ဒ်သိးလၢနနီၣ်မီတကါလၢကျဲမုၢ်ခိၣ်န့ၣ် 320 ကျဲန့ၣ် ချ့ဒိၣ်မး ဝံၤဘျီန့ၣ် တဲဝဲဒၣ်လၢ พร้อมติดตั้งระบบปัญญาประดิษฐ์ ให้ตามล่าเป้าหมายได้เองแบบอัตโนมัติ အတၢ်တခါန့ၣ်ဒုးဖးန့ၣ်လီၤ. အဝဲထၢနုာ်ဝဲဒၣ်ဒီး AI အတၢ်သ့တၢ်ဘၣ်လီၤဆီတခါ လၢ drone တခါအံၤမး အဝဲကလူၤဝဲဒၣ်တၢ်လၢကစုထံးဝဲဒၣ်န့ၣ် auto လီၤ. အခီပညီလၢနခးထီၣ်ထံဃီန့ၣ်ဒီး နတီၤပာ်လၢနမၢအလူၤမတၤဒ်လဲၣ်ဒီး အဝဲကလူၤတၢ်တခါန့ၣ်လီၤ. Direct လီၤ. အခီပညီန့ၣ်ဒုး ဒ်လဲၣ်ဒ်လဲၣ်ဒုး လူၤဝဲဒၣ်တုၤလၢအဘၣ် ဒီးအကဲထီၣ်တစုန့ၣ်လီၤ. အဝဲန့ၣ်မ့ၢ်ဝဲဒၣ် drone လၢအမံၤဒိၣ်သၣ်ဒိၣ်လၢ Ukraine ထုးထီၣ်ဒီးသူဝဲဒၣ်န့ၣ်လီၤ. အဃိသတးဒီးန့ၣ် ကွဲးက့ၤဝဲဒၣ်တဲဝဲ สรุปก็คือ ฮีโร่ของยูเครนที่ไปสร้างชื่อในตะวันออกกลางตามข่าว ก็คือกองทัพโดรนสกัดกั้นเหล่านี้ โดยเฉพาะตัว P1 Sun တဲဝဲဒၣ်လၢ drone လၢ Ukraine တ့ထီၣ်ဝဲဒၣ် ဒီးလဲၤပာ်ဖျါထီၣ်အစုဃံၣ်ခီၣ်မူးခါခါအံၤ လၢမုၢ်ထီၣ်ခၢၣ်သးသ့ၣ်တဖၣ်အံၤ กองทัพโดรนสกัดกั้นเหล่านี้ လၢအလဲၤမၤဒိၣ်ထီၣ်ဝဲဒၣ် အမံၤအသၣ် လၢမုၢ်ထီၣ်ခၢၣ်သးသ့ၣ်တဖၣ် drone သ့ၣ်တဖၣ်အံၤမး လၢလဲၤမၤဒိၣ်ထီၣ်အမံၤအသၣ် ဘၣ်ဆၣ်သနာ်က့န့ၣ်ဒီး လၢအမံၤဒိၣ်ကတၢၢ်န့ၣ်ဒုး မ့ၢ်ဝဲဒၣ်လၢ P1 Sun တခါအံၤန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် นี่คือจุดเปลี่ยนสำคัญ ที่สั่นสะเทือนอุตสาหกรรมป้องกันภัยทางอากาศทั่วโลก အဝဲအံၤန့ၣ် တဲဝဲဒၣ်မ့ၢ် Ukraine အစုဃံၣ်ခီၣ်မူးတခါလၢ ဒုးပကတဲကလဲၣ်ဃီလဲၣ် ဒုးထံၣ်ဝဲဒၣ်လၢဟီၣ်ခိၣ်ဒီဖျၢၣ်ဘၣ်ဃးဒီး drone လၢအကဲထီၣ်ဝဲဒၣ်တၢ်ဒီသဒၢ လၢမူကပိာ်လိၤသ့ၣ်တဖၣ်အံၤန့ၣ် ဒုးလီၤကမၢကမၣ်ဟီၣ်ခိၣ်ဒီတဖျၢၣ်ညါ လၢ Ukraine အတၢ်သ့တၢ်ဘၣ်တခါအံၤ တဲဝဲဒၣ် การที่ยูเครนนำอาวุธที่สร้างขึ้นจากประสบการณ์จริง มาโชว์ฟอร์มเทพปกป้องน่านฟ้าในตะวันออกกลาง ถือเป็นการตอกย้ำว่าเคียบไม่ได้เป็นแค่ผู้ขอความช่วยเหลืออีกต่อไป တဲဝဲဒၣ်အဝဲအံၤန့ၣ် drone လၢ Ukraine တ့ထီၣ်ဝဲဒၣ် လၢအနီၢ်ကစၢ်ဒၣ်ဝဲအတၢ်လဲၤခီဖျိခဲလၢာ်လီၤ. Russia လဲၤခးအီၤအသုဝဲသ့ၣ်တဖၣ်န့ၣ် တူၢ်ဘၣ်တၢ်ကလဲၤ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 အဃိသတးဒီး ပှၤသ့ၣ်ပှၤဘၣ်သ့ၣ်တဖၣ်န့ၣ် ဆ့ၣ်နီၤခံတတုၤလီၤလၢၤဘၣ် ကဘၣ်ဃုကျဲဒ်သိးလၢကဒီသဒၢလီၤက့ၤအနီၢ်ကစၢ်သး အဃိသတးဒီးန့ၣ် တဲဝဲဒၣ်အ drone သ့ၣ်တဖၣ်အံၤန့ၣ် ပထံၣ်ဘၣ်လံ လၢပာ်ဖျါထီၣ်ဝဲဒၣ်စုဃံၣ်ခီၣ်မူး လၢမုၢ်ထီၣ်ခၢၣ်သး အဃိသတးဒီးန့ၣ် ဒုးသ့ၣ်ညါက့ၤပှၤလၢ ခါခါအံၤန့ၣ် တဲဝဲဒၣ်လၢ Ukraine န့ၣ် တမ့ၢ်ပှၤလၢအဒိးလီၤစု ဒီးဃ့တၢ်မၤစၢၤထဲတမံၤဧိၤ တမ့ၢ်လၢၤဘၣ်. แต่กำลังยกระดับตัวเองขึ้นเป็นผู้ส่งออกความมั่นคงให้กับมหาอำนาจกระเป๋าหนักในภูมิภาค ဘၣ်ဆၣ်သနာ်က့ ခါခါအံၤန့ၣ် တဲဝဲဒၣ် Ukraine န့ၣ် upgrade ထီၣ်က့ၤအနီၢ်ကစၢ်ဒၣ်ဝဲ လၢပှၤဒိးလီၤစုဃ့တၢ်ပတီၢ်န့ၣ် ခါခါအံၤန့ၣ် upgrade ထီၣ်ဝဲဒၣ် လၢအဝဲ ထုးထီၣ်ဝဲဒၣ်အ drone တခါအံၤ ဒ်သိးဒီး ကကဲထီၣ်ဝဲဒၣ်တၢ်ဒီသဒၢ တမ့ၢ်လၢအကစၢ်ကီၢ်လၢၤဘၣ် လၢဟီၣ်ကဝီၤလၢမုၢ်ထီၣ်ခၢၣ်သးအပတီၢ်န့ၣ်လီၤ. ဆှၢဟးထီၣ်ဝဲဒၣ်အ drone သ့ၣ်တဖၣ် ကိးဝဲဒၣ်လၢ security drone ဆူပှၤလၢအကျိၣ်အစ့အိၣ်သ့ၣ်တဖၣ် လၢကပှ့ၤအတၢ်န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်ခါခါအံၤန့ၣ် ထံကီၢ်အါဘ့ၣ် ဘၣ်သဂၢၢ်ဒီး အဝဲ Iran အ drone Shahed လၢအပှ့ၤဘၣ်ဘၣ်ဖိတခါအံၤန့ၣ် အပှ့ၤဘၣ်ဘၣ်ဆၣ်သနာ်က့ဒီး အဝဲဖံးတၢ်မၤတၢ်န့ၣ်ဂ့ၤမး ဒီးလဲၤမၤဟးဂူာ်ဟးဂီၤ ကီၢ်ဒီဒူၣ်ဒီထၢ အံၣ်စရ့လးကီၢ်နာ်က့ဘျးဒီး Shahed သ့ၣ်တဖၣ်အံၤန့ၣ် ဖးအါက့ၤလီၤ. ဒီးကီၢ်လၢမုၢ်ထီၣ်ခၢၣ်သးသနာ်က့ ဘျးဖးအါက့ၤလီၤ. အဃိသတးဒီး တဲဝဲဒၣ် ထံကီၢ်အါဘ့ၣ် လိၣ်ဘၣ်ဝဲဒၣ်တၢ်ပီးတၢ်လီ လၢကဘၣ် ဒီသဒၢဝဲဒၣ် drone လၢအဟဲဝဲဒၣ်လၢ Iran ကီၢ်သ့ၣ်တဖၣ်အံၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ်အဝဲန့ၣ်ဒီးမ့ၢ်ဝဲဒၣ် တၢ်ဒုးတၢ်ယၤလၢ Ukraine ဘၣ်သဂၢၢ်ဝဲဒၣ်ကဲထီၣ်က့ၤဝဲဒၣ် တၢ်ခွဲးတၢ်ယာ်လၢအသုဝဲသ့ၣ်တဖၣ်အနီၢ်ကစၢ်ဂီၢ်လၢ drone တခါအံၤန့ၣ် ကဒုးကဲထီၣ်က့ၤဝဲဒၣ်ကျိၣ်စ့တၢ်ဟဲနုာ်လၢ Ukraine အကီၢ်စ့ၢ်ကီးန့ၣ်လီၤ. အဝဲန့ၣ်ဒီး ကွဲးဝဲဒၣ်ကကန့ၣ် အတၢ်န့ၣ်အိၣ်တ့ၢ်ဒံးတစဲးဖိနၤ ယဆိကမိၣ်လၢယတတဲဂ့ၤညီတံၤသကိးလၢၤဘၣ်. အဝဲန့ၣ်ဒီးမ့ၢ်ဝဲဒၣ် တၢ်သ့တၢ်ဘၣ်တခါ လၢ Ukraine ပာ်ဖျါထီၣ်ဝဲဒၣ် ဖဲမုၢ်ထီၣ်ခၢၣ်သးအံၤန့ၣ်လီၤ. ကဲ ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.